ပလဲၤဝံၤဘၢဝံၤလံနီၤ အံၤန့ၣ် တၢ်ဖဲအံၤ ဖိန့ၣ်ဘၣ်ထုအံၤန့ၣ် ဘူးဒီပိာ်ညါ အံၤနၤဒံးဝံၤလံတနီၤလံ. တၢ်အဲၣ်ဒိးဘၢပလုာ်ဒီးထးတခ့လဲၣ်. တၢ်ဖးဆၢသ့ၣ်ထးတခ့ထးတခ့, ဒီးပမၤလၢဟဲဟဲလီၤကွဲန့ၣ်, ဒီးနတလဲၤဒ်န့ၣ်, ဒီးဃဲကျါန့ၣ် ဘၣ်ဟါမၢ်လၢကၠီ, အလံန့ၣ်, မ့ၢ်တဘ့ၣ်ဒ်န့ၣ်, နပှၤတၢ်ဖီၣ်တၢ်န့ၣ် ဂ့ၤမးဂ့ၤလီၤ. ယဲကလံၤဖိ, တၢ်တူၢ်ဧၢ, တၢ်တူၢ်တူၢ်, လဲၤယူၢ်ထီၣ်ထံဘၣ်, မ့ၢ်ကီးပမၤထံတပှဲၤ သုလဲၤယူၢ်လီၤန့ၣ် ပှၤဒီကီၢ်ပူၤ, နတၢ်ယူၢ်လီၤ, နတၢ်ယူၢ်လီၤဂ့ၤ မ့ၢ်ကီးလီၤ, လီၤလဲၤန့ၣ် တဲအီၤယူၢ်ထီၣ်ထံမ့ၢ်ဂ့ၤန့ၣ် ကယူၢ်ထီၣ်က့ၤအီၤ. ယအ့ၣ်ထီၣ်လီၤတဘျီဃီလီၤန့ၣ်, ဘၣ်, အတၢ်အီၣ်မ့ၢ်မံဘၣ်တၢ်က့ၤရံၣ်ဒီးန့ၣ်, ဘၣ်ဟဲဟဲလံ ပှၤဆီလီၤပတဲတၢ်န့ၣ် ဘၣ်ဒိၣ်တ့ၢ်ဘၣ်, ဆီလီၤဆီလီၤ က့ၤဒိၣ်ထီၣ်လၢအခါတညါဒိၣ်ထီၣ်တဂၤ, ဒီးဃဲၤဘ့ၣ်ဒၣ်န့ၣ် ဆီပတဲတၢ်ပျီလၢလၢန့ၣ် ကနၣ်တီၢ်ပတဲမိၢ်ဒီးနဃဲၤမးကအိၣ်လံဘ့ၣ်ညါဘၣ်. ဒီးနသရၣ်စံးကျိၤဖးဘီန့ၣ်ယါဘ့ၣ်နီၤ, အပီၢ်န့ၣ်ယါဘ့ၣ်နီၤ, ဒီးဃဲၤ, ယဟဲက့ၤကၠီၤဒံးမီဃဲၤ, ကွၢ်နတၢ်ခဲကယူၤလံယိာ်နီၤ, ယံၤဒီးတခုတဒါဒံးဘၣ်ယံၤ နကွၢ်စၢ်အံၤ, ယဆ့ၣ်နီၤလၢယလီၤ, ယဆ့ၣ်နီၤပှဲၤဘျီလၢအံၤ, ယဆ့ၣ်နီၤနာ်က့, နတလဲၤဒိဒီး, ဒီးဖျါဘဲပတၢ်နတလဲၤ, ကွၢ်လၢနၤန့ၣ်, အဖျါဘဲပတံၢ်နီၤ, ယကဖီၣ်, ယကဖီၣ်တုၤလၢယွၤစၢ်, သုခံဂၤန့ၣ် သုခံဂၤန့ၣ် သုမဲာ်ကဘၣ်ပာ်ဒီးဃဲၤဘ့ၣ်လီၤအံၤ. ဝဲမၤန့ၣ် ပတဲဝဲခါတၢ်တ့ၢ်လီၤ, ဒိတဒိဒ့ၣ် တဒိပှၤကညီဧါ, မ့ၢ်ပှၤဒိတၢ်ကူလီၤပတဲတၢ်ဂီၤ, တၢ်ဂၤ, တၢ်ဂၤလီၤ, တဒိတၢ်ဂီၤမူန့ၣ် အဃိတဒိအဂီၤမူန့ၣ်, ကွၢ်ပှၤဖီၣ်တၢ်န့ၣ် ဆၢရ့ပတံၤဂၤန့ၣ်, တၢ်ဘူဘၣ်ဘူဘၣ်, တၢ်လီၤတၢ်, အဘၣ်တပျၢ်ဝဲဒၣ်န့ၣ်ဒီး, လၢမၤနံၤကဲတုၤကဲတပျၢ်ဒ်န့ၣ်, နပှၤမ့ၢ်န့ၣ်, ကိးဟိဝဲဒီး, ပှၤက့ၤထူဘီမဲာ်တၢ်ကလၢတၢ်ဘိ, ပှ့ၤတုၤလၢအံၤပတ့ၢ်တံၢ်လၢတဘိဒီး စုဖဲတဘိ, တဲလၢတဂ့ၤအီၤ, တဂၤအံၤ, ပလဲၤတၢ်တတူၢ်န့ၣ် ဘၣ်တဲ, ယံၤဘၣ်တၢ်ကသံလီၤ တၢ်တူၢ်ယၤပ့ၢ်တၢ်မၠၣ်ဘၣ်ဘိမၠၣ်ခီၣ်တုၤဒီခီၣ်မး ပှၤတသံဧါ, ပူၤအံၤဒီးလီၤခါန့ၣ် ဂၤလၢတၢ်သံလီၤ, ဒီးအမါတကတၢၢ်လၢ, တဘၣ်ထဲတသံကလိာ်, တၢ်စီတီဘၣ်က့နီၤ. အိၣ်န့ၣ် သိၣ်ဘူၣ်န့ၣ်, ပဟဲအီၤဖဲခါပမၤလီၤ, ယတထၢတမံၤလၢၤဘၣ်, ပှၤဒိတၢ်ပှၤတချုးတဒါဘၣ်, ဘၣ်န့ၣ် တယီၢ်နီၤ, ပှၤနတဲ, ဟဲန့ၣ်မ့ၢ်ဟဲပတံၢ်မ့ၢ်, တဝီ, တဝီ, လၢယမ့ၢ်တဝီဒၣ်နၢ်ပူၤဃဲန့ၣ်, ဘၣ်မၤမ့ၢ်ဟဲဒိၣ်မ့ၢ်မ့ၢ်ဟဲဆံးဧါ, ဟဲဟဲဖိလီၤနီၤ. အမိၢ်မူဟဲတၢ်ဒိၣ်မ့ၢ်မူဟဲတၢ်ဖိလဲၣ်နတဂၤ, မူဟဲတၢ်ဒိၣ်မ့ၢ်မူဟဲတၢ်ဖိလဲၣ်, အန့ၣ်နံၤလၢ အနၢ်ဘ့ၣ်မး, ဘၣ်န့ၣ်ကန့ၣ်, နတဲအမိၢ်အမဲာ်ကၠီဘီပှ့ၤဒံးအီၤ တၢ်ဖံးတၢ်တထၢၣ်ဒဲးဝဲ, နံၤယၤအနံၤဘီဖံအနံၤ ဟးမးတံၢ်လၢ ဘီဒဲးတၢ်နးတံၢ်, ဘီတံၢ်အမါကခီယဟဲက့ၤဘီတမံၤကီး ဘီမါတတူၢ်လၢၤဒီးယၤ အဝဲန့ၣ်အသးဘၣ်ဒိနီၤ ပှၤက့ၤဘၣ်ဒီး ယဟဲမံအိၣ်ကီးဒီးပိာ်မုၣ်န့ၣ်, ယဟဲမံကီးအဝဲပိာ်မုၣ်ဘၣ်ဒီး အဝဲန့ၣ်အဂုာ်နီၤနီၤ တဲယမံကီးတၢ်လၢအသီပှဲၤန့ၣ် ဘၣ်တဲယလဲၤမံကီးမံအါ, ဘၣ်ယတဲတမ့ၢ်ဘၣ် တၢ်န့ၣ်လၢအဝဲပိာ်မုၣ်ပာ်တအိၣ် ဘၣ်ယလဲၤမံကီးမါန့ၣ်လီၤ, ဘၣ်ယတဲယဟဲမံကီးနၤ ဘၣ်ယက့ၤဂုာ်ဒီးပျးန့ၣ် ပျးသီခါန့ၣ်, ယတဲယမံကီးနၤအါဂီၢ်မး အန့ၣ်မးသးမုာ်ဒံး အလီၤနံၤတၢ် ဘၣ်န့ၣ်ဘၣ်မံဘၣ်န့ၣ်ဘၣ်က့ၤမံ, အညၣ်ဖိတခါဃီအံၤ အန့ၣ်ကညီကီၢ်လၢ်မနီၤ, ညၣ်ငတလဲဒိ လၢပယီၤပှၤကညီကီၢ်, ပှၤကညီကီၢ်န့ၣ် ထးတခံ, ထးတခံ, ယဘဲပတံၢ်နုာ်ကီၢ်ဆၣ်ဟံၣ်ရှ့, အပှဲၤလၢဒဲးတဘ့ၣ်ဒၣ်, ယၤယီၤဂၤယွၤ ယွၤပတံၢ်နၤ ယဲယမ့ၢ်ဖီၣ်န့ၣ် ဘဲလၢကီၢ်ဘျီန့ၣ်, ညၣ်ထးတခံ, တဲလၢ ဖီၣ်ထးတခံနီၤ ကလးကူကြဲးဒံး, မံဒံးဘၣ်. ယိၤကီၢ်လဲၣ်, လဲၤဆံးအီၤလၢဖဲလၢန့ၣ်, ယဲဒၣ်ယအိၣ်ကီၢ်ပယီၤ ယဘၣ်အီၣ်ကိၣ်, ယဟးအီၣ်လၢကိၣ်ယဲၢ်ဆံတၢ်, လၢကိၣ်ယဲၢ်ဆံတၢ်ဂၤဂၤကဲထီၣ်က့ၤသၢဖီၣ်တၢ်ဘျီ တဲက့ၤမးနုာ်န့ၣ်, အီၣ်လၢကိၣ်လၢအပှ့ၤဘၣ်ဘၣ်လီၤ. အန့ၣ်ပကသူပူၤမံလံနီၤ, သူမံမံန့ၣ် ပကအီၣ်ဆံဆံဟဲခိ, လၢတၢ်ဒီတလးဖိ, လၢခံကဒီး, ဘၣ်ဘၣ်ဘၣ်ပျးဒနၤ, အအံၤတံၢ်, ယကစၢ်နၤ ယကစၢ်န့ၣ်တလိၣ်ဘၣ်, အန့ၣ်ဖုဖုဆဲးနီၤ, ဖုဖုဆဲးက့ၤအိၣ်သကိးပှၤန့ၣ် ဖဲကိးနီၢ်ပှၤပိာ်ကိးဒံး, အီၣ်ထံထီၣ်ဆၢဘၢဒံးဒံး, ဒီးယပသ့ၣ်နီၣ်နၤနၤနၤ, ဆၢဆၢဝဲနၤလၢနကအိၣ်ဆိးက့ၤ, မၤန့ၢ်အီၤကဲ 2025 န့ၣ်, နကပူၤဖျဲးတၢ်ကီတၢ်ခဲတၢ်မဲာ်ပျၢၤသၢတၢ်ဘၣ်ဒိဘၣ်ထံး, အိၣ်ဆူၣ်အိၣ်ချ့မၤန့ၢ်အီၤကဲန့ၣ်, နဖုနဖးတဲာ်တၢ်ဆၢဆၢဝဲနၤလီၤ. တၢ်ဘျုးတၢ်ဖှိၣ်, ယၤတံၢ်ဧၢ, ဖဲတံၢ်, ပှၤကိးလၢယၤလၢနီၢ်ပှၤတဂ့ၤဧါ, ဒီးဖိသၣ်ဒ်လဲၣ်, ယကလဲၤထံၣ်သ့, ယကလဲၤ ဒီးကွၢ်စၢ်ပှၤဖိသၣ်ဒီး ယဟဲက့ၤပိာ်ပှၤဖိသၣ်ပှဲၤခဲန့ၣ် အညါစၢ်ဒိၣ်န့ၣ်ယၤ 15 နံၣ်တနီၤ, 17 နံၣ်တနီၤ, ဘၣ်ညါ အညါစၢ်ဒိၣ်န့ၣ်ယၤ အနံၣ် 10 တနီၤ, ပဘၣ်ဃုာ်န့ၣ်အိၣ်လၢခံဂၤလီၤ. နာ်က့ပဟးဒီးပျီလီၤ. အီၣ်အပူၤန့ၣ် တမ့ၢ်ယကစၢ် ကိးလၢဝဲပှၤဘဲလီၤလၢပတၢ်ကသူဖျၢၣ်လီၤအံၤ, ပကသူဖျၢၣ်အံၤန့ၣ် ဆၢဖိဘဲဘဲဖိဟဲဖိ ခွံခွါမါတဘူၣ်ခွါကလီကရဲ ဘၣ်လီၤ. ပကအီၣ်မ့ၤ ပကအီၣ်မ့ၤ, ဖီၣ်ဒီးမံလၢပကအီၣ်လီၤမ့ၤနီၤ, ဒီးမ့ၢ်ဒၣ်တၢ်ဒိၣ်တၢ်နီတမံၤ, သ့ၣ်ထီၣ်ဒီးမ့ၤ, တၢ်လဲၤတဲလၢဖိ အန့ၣ်ဝၤဖၣ်န့ၣ် တၢ်လဲၤသူဝၤဖၣ်, လၢခ့ပူၤ, ပှၤအီၣ်စၢ်အံၤ, မၤလီၤပသ့ၣ်ညါဖိယီၤကတလၢာ်လၢ, ပသ့ၣ်ညါဖိပှၤသးတပှဲၤသးမံ, နီၢ်ဝဲ, ယဘၣ်ယီၤဝံၤလံနီၤတၢ်မံ, ဘၣ်ပတၢ်, ယဒဲးဂၤဘီ, အတမၤခိၣ်ဂၤယီၤတလၢာ်ကဆၢဘၣ်, တၢ်ဘျါကဲ တၢ်ဘျါကဲ ဘၣ်ကမၤအါထီၣ်က့ၤ မ့ၢ်မၤတၢ်ဟဲ, မ့ၢ်တၢ်န့ၣ်န့ၣ် ဆူၣ်ကီးကဲ, ဘၣ်ဘၣ်, တၢ်ယကပာ်လၢဘ့ၣ်နီၤ, ပှၢ်ကီးစၢ်မၤတစပၢ်စံးခွါလီၤပျံၤလီၤဖုးတၢ်, ဟါ, တမနၤ ဒီးယကလီၤဘှါတဟါလၢယၤဂၤနဆီဖိဘၣ်န့ၣ် မ့ၢ်လီၤဘှါလီၤဘှါလဲၣ်, ပာ်ဖဲငါ, ပ့ၢ်ကီးယၤ ဝံၤဝဲန့ၣ် ဒီးဝံၤပတၢ်န့ၣ်, အဖျၢၣ်တၢ်ပတံၤ လဲၤတီၢ်, တၢ်လဲၤတီၢ်ကမၣ်, ပှၤအမ့ၢ်ဘၣ်တၢ် အမ့ၢ်ကသူၣ်ဒိၣ်နၤ, ဘၣ်လဲၤမံ ဘၣ်တမံဧါ, ဘၣ်လဲၤမံဧါ, ပမံဘၣ်ဘၣ်ဂီၢ် ပလူၤညၣ်တချုးဘၣ် သုမံဂၤန့ၣ် ယတစဲးဆါက့ၤဆီသုဘၣ်, ဒီးဂီၤလၢနၤတဂၤလၢနကွၢ်လံနဒ့ကျါန့ၣ်, အံၤ မ့ၢ်တဲ ယနၣ်ရံၣ်န့ၣ် ပဘၣ်လဲၤဒီးလီၤ, တနၣ်ရံၣ်ဘၣ်မံဘၣ်လဲၤမံအီၤ ပှၤလုၢ်အီၣ်လုၢ်အီပသ့သ့မး ကကမၤဝဲဒီး ပသ့သ့လၢဂီၤလၢတၢ်ဂၤထုးခဲမံမးလဲၤမံ, မ့ၢ်ကမၢကကဘှံးဘၣ်မ့ၢ်, ပမ့ၢ်န့ၣ် တၢ်ဒိးတၢ်လၣ်တအိၣ်ဘၣ် ယမ့ၢ်အိၣ်လၢယမိၢ်ဒီးယနီၢ်န့ၣ် ယတအိၣ်ဘၣ်တၢ်ဒိးတၢ်လၣ်ဘၣ်, လဲၤထဲအီၤသယီထူၣ်ဘၣ် ကအိၣ်ဒီထူၣ်ဘၣ် နစပဲစံးဂၤလဲၣ်, စပဲစံးန့ၣ် မ့ၢ်လဲၤတၢ်မၤန့ၣ် ထဲန့ၣ်လီၤပတဲဘၣ်, ဘဲလီၤလၢထးတခ့ တၢ်မၤတအိၣ်တၢ်နီတမံၤဃိနီၤ ယမ့ၢ်ဟးလၢမီၢ်ကၢၢ်ယဟဲက့ၤဘၣ်ဒဲဖျၢၣ်တပှၢ်တၢ်, ဘၣ်မ့ၢ်လၢယကစၢ်အိၣ်လီၤ, တၢ်အိၣ်နာ်က့ဒ်န့ၣ်လီၤ မ့ၢ်ဟးဘၣ်ယက့ၤဘၣ်ဒဲဖျၢၣ်တပှၢ်လီၤ, ဘၣ်မၤမၤပျီမၤမၤပျီ, ထဲနမၤပျီမၤပျီနဒဲဖျၢၣ်ဘၣ်န့ၣ်, ညါမးတထံၣ်ဒီးနၤ ညါထံၣ်လီၤထံ, နၤစံးထီၣ်စံးလီၤထံၣ်ပဲပီ, တၢ်ဖံးတၢ်မၤမ့ၢ်တၢ်တဘၣ်ဘၣ် ကဲတၢ်ထီၣ်လၢယၤလၢကလံၤဖိ, တမ့ၢ်လံဘၣ်တ့ၢ်တ့ၢ်, အတီၢ်လီၤကဒဲးတ့ၢ်ဘံတ့ၢ်ဘၣ်ဘံကဒၣ်, လၢနနကါန့ၣ် ကပျဲနဒ်နနကါနီၤ, တထံၣ်မီၤ, တထံၣ်ဝံၤ တၢ်န့ၣ် အလီၤနံၤပတၢ်ဖးလံၤ အတဲတၢ်ဟဲတူၢ်ဘၣ်, ခဲညါန့ၣ် သုတၢ်ဟဲဒံးဧါ, ဘၣ်မနုၤလဲၣ်ကတဲဟဲလီၤနီၤ, တယကဒဲပသ့လီၤသုန့ၣ်လီၤ အဲၣ်ဒိးမ့ၢ်မ့ၢ်တဲဒ်တၢ်တဟဲတကဲလၢၤဘၣ်န့ၣ် တၢ်ဝဲဟဲမးတကဲလီၤ တမ့ၢ်ဘၣ်တၢ် မူခိၣ်စူၤဃိဘၣ်, မးတအိၣ်ဘှံးကဲဆီနီၤ, မဲာ်ညါမဲာ်ညါခါဖးဟးအိၣ်ဘှံးကဲ, ဒီးနကွၢ်စးလၢထံမုၢ်ပျီညါအဖးစံးတၢ် 2 နၣ်ရံၣ်, အခီၣ်ဖးစံးတၢ်လၢ 30 မံးနံးန့ၣ်, ဒီးသူဂၤလၢ မ့တမ့ၢ်လၢသူထံလၢဖးစံးလူၤစံးလူၤသုနကွၢ် ခီဒဲးဘ့ၣ်ပူၤတပူၤ, သူဝဲလၢတၢ်မၤလၢာ်ဆဲး ကီးလၢသူခါအံၤသံပှၤခါလၢ အဆၣ်ပတံၢ် အပလိၣ်ထီၣ်ဃုာ်ဒီးတလူၤနီၤ အအံၤဘၣ်နပျံၤကျိအီၤဒီး ကမံၤလီၤမး တၢ်လၢဝါထူတရ့ အကစၢ်ပိာ်ဖးမ့ၢ်ဘၣ်မနီၤ အလီၤတ့ၢ်ဧါ ဘီအဂၤ ကသွံၣ်ဟဲပှံၤထီၣ်ပတၢ်သးဒ်သိးလၢအနံၤမညီပီၢ်ကသွံၣ်လဲၣ် ဟဲပှံၤထီၣ်ပတၢ်သး ဒီးပတဲအီၤမ့ၢ်အထံက့ၤမံန့ၣ် မ့ၢ်က့ၤမံလီၤတကူၣ်သ့လီၤ တဒွးယံၤမ့ၢ် တဒွးယံၤမ့ၢ်ဘၣ်ဒ် ကရံၣ်ပ့ၤတူၢ်လီၤ တၢ် ကသွံၣ်ဂၤမးတကတၢၢ်လၢ နရံၣ်ပ့ၤတူၢ် တၢ်တမံၤဘၣ်ဖိမး မ့ၢ်တရံၣ်ပ့ၤတူၢ်ဘၣ် မ့ၢ်တရံၣ်ပ့ၤတူၢ်နၤ တၢ်ပ့ၤန့ၣ်ပျံၤလၢလီၤဘၣ် ဒီးအံၤယၤတဘျီဃီတီၢ်သ့ဖီၣ် အလီၤတ့ၢ်တဘျီဃီတီၢ်သ့ဖီၣ်န့ၣ် အတီၢ်လီၤတၢ်ညါလီၤ အတီတီမးစးတၢ်ဘျီဃီန့ၣ်မး အဂံၢ်မ့ၢ်အိၣ်ခံခ့ဘၣ်တဘၣ်တီလၢန့ၣ်နီၤ ခံခါန့ၣ် ခံဒီန့ၣ် ခံဒီန့ၣ် အမ့ၢ်အိၣ်တီထီၣ်ဒံးဒီမးတီနီၤ နတီန့ၣ်မး မ့ၢ်ဘၣ်စီ မ့ၢ်အမ့ၢ်ဘၣ်မ့ၢ်ယဘၣ်တိၤလၢ ယမ့ၢ်တတိၤယမ့ၢ်မးတဘၣ် ကတဲခါမ့ၢ်စၢၤ ညါမ့ၢ်လဲၤထိၣ်ခံန့ၣ် ကလံၤဖိကတဲခါမ့ၢ်စၢၤ မ့ၢ်လဲၤထိၣ်ခံန့ၣ် အိၣ်တၢ်လီၤ ပသးခွါဖိလဲၣ်လီၤ တၢ်အံၤ အလဲၣ် မ့ၢ်တၢ်အံၤ တဟးခါန့ၣ် တကဲဘၣ် တတဲ ညီမးတဟးက့ၤဆၢ အိၣ်လီၤညီလဲၤညီထိၣ် ပလဲၤဒိလီၤတၢ်ဂီၤပှၤပှဲၤပှဲၤခါ န့ၣ်ဒီး တဟံးပှၤပလဲၤညီထိၣ်ခုကဝံၤ ဘၣ်လံ